Okay, ဂီၤနံၤဟါလၢအဂ့ၤ, ထံၣ်လိာ်ကဒီးသးသီတဘျီလၢ Karen Knowledge Talk လါအ့ဖြ့ၣ် 5 သီ 2022 န့ၣ်လီၤ ဒီပုၢ်ဝဲၢ်. ယနၣ်ရံၣ်ဒုး ယ set တၢ်ဃး event န့ၣ် တလၢဖးယံၤဖးယီၤ မၤတၢ်ဂီၤမူတဝံၤဒံးဘၣ်ဒီးနုာ်လီၤတသ့ဘၣ်နီၤ, က့ၤ set ကဒါ event လၢအသီတဘျီလီၤ ယနုာ်လီၤသီတဘျီန့ၣ်လီၤ ဒီပုၢ်ဝဲၢ်. Okay, ပှၤလၢဟဲမိၣ်သးကနၣ်တဲမိၢ်န့ၣ် ဟဲဝဲနုာ်လီၤနီၤ, တမ့ၢ် Russia Ukraine ဘၣ်, ဂုာ်ကျဲးစၢး တ့ထီၣ်ဝဲဒၣ်တၢ်ဂီၤမူတခါအံၤ ကရှဲန့ၢ်သု ဖဲတၢ်ကပၤဖဲအံၤနီၤ, တၢ်လီၤဆီနၤတနံၤညါအံၤ ကွၢ်လီၤတၢ်ကစီၣ်တခါဒီး လီၤဆီဘၣ်ယၤကဲ လီၤနံၤဘၣ်ယၤကဲ စီၤစီၤတ့ၢ်ဒီး မ့ၢ်ဟူထီၣ်န့ၣ် လီၤနံၤဘၣ်ယၤ, လီၤနံၤဘၣ်ယၤကိးလိာ်ဒဲးလီၤနီၤ, ပှၤကလဲၤယူၤလၢအမဲရကၤ ကလဲၤဟံးဝဲဒၣ် တဲမိၢ်အစကၢးဘ့ၣ်န့ၣ်, သုသ့ၣ်ညါ ခဲကဲတဲမိၢ်အစကၢးဘ့ၣ်န့ၣ် လဲၤတုၤလၢအမဲရကၤလံနီၤ, တဲမိၢ်အ case ခါအံၤန့ၣ် တဲကသ့လၢၤဘၣ်နီၤ, မဟါကအၢ အဝဲဒၣ် ပှၤကလဲၤဃ့ကွၢ်လၢ SpaceX လၢ Elon Musk နီၤ, တနံၤညါအံၤဟီဒုး တၢ်ကစီၣ်ဟဲလီၤကဒီးလၢ တဲမိၢ်အစကၢးဘ့ၣ်လဲၤတုၤဒီးလၢအမဲရကၤလံနီၤ, ပှၤအိၣ်လၢအမဲရကၤန့ၣ် ပာ်သူၣ်ပာ်သး အမဲရကၤန့ၣ်နီၤ အကဲဝဲဒၣ် တဲမိၢ်အစကၢးလဲၤတုၤလၢအမဲရကၤလံနီၤ, ဒုးနဲၣ်ပၠးသုတၢ်ဂီၤမူဖဲတစဲးဖိ ဖဲတၢ်ကပၤအံၤဒ်အညီနုၢ်အသိး အီၣ်ဟုၣ်န့ၢ်ပှၤတၢ်ဂီၤမူအံၤ share န့ၢ်လိာ်သးနီၤ, ကဲအီၤလီခီတစဲး ဟဲဝဲနုာ်လီၤ, ဟဲဝဲနုာ်လီၤ ပှၤလၢဘၣ်သးကနၣ်ဝဲဒၣ်တဲမိၢ်တရၢန့ၣ် ဒီပုၢ်ဝဲၢ်နီၤ ကလဲၤတၢ်ဂ့ၢ်န့ၣ်လီၤ. How တဲမိၢ်အစကၢးလဲၤတုၤလၢအမဲရကၤဒ်လဲၣ်, ပှၤအါဂၤလၢန့ၣ် ပှၤတယၢ်ထီၣ်ပၠးသုသုထံၣ်ဧါလၢန့ၣ်ဒ်န့ၣ်, အဝဲဒၣ် သုနီၣ်ဘၣ်ဒီး အဝဲဒၣ် Jack နီၤ အကဲရၤဆါဂၤန့ၣ် မ့ၢ်ကီၢ်လၢသူခွါဖဲမဟါကအၢ အကွဲးထီၣ်လံာ်လၢ Elon Musk အိၣ်ဂၤန့ၣ် ဟဲမၤတၢ်ဝဲလၢသီတမျိုးလံ သုထံၣ်ဧါအံၤ, တယၢ်ထီၣ်ဝဲဒၣ်တဲမိၢ်အစကၢးဘ့ၣ်န့ၣ်, နီၢ်ကီၢ်တဲမိၢ်အစကၢးဘ့ၣ်န့ၣ် လၢအသံဝံၤန့ၣ် ပှၤဃုတဘၣ်ဘၣ်နီၤ ပှၤတထံၣ်ဘၣ်, အလီၤမၢ်မ့ၢ်နီၤ မ့ၢ်လဲၤလီၤထွံလဲၤလီၤယွၤလၢအိၣ်တီၢ်ဖဲလဲၣ် ပှၤတသ့ၣ်ညါဘၣ်နီၤ, စီၤစီၤတ့ၢ်ဂၤန့ၣ် ဃုလဲၤလိလီၤဟးဃိတၢ်တဃးဒၢ စီၤစီၤတ့ၢ်န့ၣ် သုထံၣ်ဧါ, တဂၤဃီအတဲဒၣ်အကးဆ့ကၤဝါဂၤအံၤ, နီၤ မ့မ့ၢ်လၢဂၤကဲဝဲ ထနါကံစနါ တဂၤဃီလၢတဲမိၢ်အမိၢ်လၢနီၣ်ဂံၢ်တၢဂၤန့ၣ်မ့ၢ်, မ့မ့ၢ်လၢ တဂၤဃီလၢကးဆ့ကၤဝါပကိးစီၤစီၤတ့ၢ်ဂၤန့ၣ်မ့ၢ်နီၤ, စီၤစီၤတ့ၢ်ဂၤန့ၣ် စီၤစီၤတ့ၢ်ဂၤန့ၣ် တဲဝဲဒၣ်ခဲခဲန့ၣ် အဝဲဒၣ် ကတီၤထီၣ်အသးလၢခဲမုၢ်ဆ့ၣ်န့ၣ်နီၤ ကလဲၤဃုကွၢ်ဝဲဒၣ်ထံကျိအသီတဘျီ ကလဲၤဃုဝဲဒၣ် တဲမိၢ်အစကၢးအလိၤန့ၣ် အကဲဘူးဒုးသ့ၣ်လၢအူတခါန့ၣ် အိၣ်လိာ်ဖဲလဲၣ်တီၤလဲၣ်, ဘီဒ်န့ၣ် မၤကဒီးန့ၣ် အဝဲခဲခဲန့ၣ် ကတီၤထီၣ်အသးနီၤ မၤဒၣ် paperwork ဃ့ဝဲဒၣ် visa ကလဲၤယူၤလၢအမဲရကၤ ကလဲၤဟံးက့ၤဝဲဒၣ်တဲမိၢ်အစကၢးတဘ့ၣ်လီၤနီၤ, ယိၤတဲဝဲဒၣ်လူထူနီၤ ဘၣ်ယ့လီၤညီစ့တဘၢၣ်ဘၢၣ်ညါနီၤ, လဲၤလၢအမဲရကၤနီၤ ပတုၤလၢသးကလဲၤမၤကွၢ်ဝဲဒၣ်စကၢးတဘ့ၣ်လၢအမဲရကၤကီၢ်ချၢအ lab နီၤ ပှၤမၤကွၢ် lab အလီၢ်န့ၣ်, အဃိန့ၣ်ကလဲၤစ့တစှၤဘၣ်နီၤ မ့ၢ်ကွၢ်စးကွၢ်ဘျး မ့ၢ်အတၢ်ကဲထီၣ်လိၣ်ထီၣ်ယၤနီၤ, အတၢ်ဂ့ၢ်န့ၣ်ဒ်အံၤဒီပုၢ်ဝဲၢ် သုကွဲးဒၣ်တၢ ခံ သၢနီၤ စီၤစီၤတ့ၢ်န့ၣ် ကလဲၤဟံးဝဲဒၣ်စကၢးဘ့ၣ်လီၤ. စကၢးဘ့ၣ်န့ၣ် လဲၤတုၤလၢအမဲရကၤအဂ့ၢ်ဒ်လဲၣ်ဒ်အံၤ ဒီပုၢ်ဝဲၢ် ယတဲပၠးသု လၢတၢ်ကစီၣ်အပူၤလီၤမ့ၢ်နီၤ အဝဲဒ်သိးလၢယကွၢ်တၢ်ဂီၤမူတဘ့ၣ် ယစ့န့ၢ်သုတခါ ယတဲဝဲဒၣ်ဒ်အံၤ ကီၢ်လၢသူဝဲတဟဲဖျါနီတဘျီလၢၤ ရၤဆါ ရၤဆါကီၢ်လၢသူတဂၤအံၤ လၢတၢ်တဂၤအံၤ တယၢ်ပၠးဝဲဒၣ်စကၢးတဂၤအံၤနီၤ တဲဝဲသးဒိးန့ၢ်ဘၣ်ဝဲဒၣ် လၢ mailbox ပူၤန့ၣ် ဖးဟဲတဖျၢၣ်မ့ၢ်နီၤ, ဖးဟဲတဖျၢၣ်န့ၣ် အကဲဝဲဒၣ်ကလဲ post office အဖး, ဘျီဒ်န့ၣ် အဝဲဒၣ်အကိာ်ပူၤန့ၣ် အိၣ်ဝဲဒၣ်ဒီး plastic zip bag တဖျၢၣ်နီၤ, zip bag တဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးအယဲၢ် တဲမိၢ်အစကၢးတဘ့ၣ်အံၤနီၤ, တဲမိၢ်အစကၢးတဘ့ၣ်အံၤ ဘျီဒုး အဝဲဒၣ်အိၣ်ဒီးသ့ၣ်လၢအူတဘ့ၣ်စ့ၢ်ကီး တဲဝဲဒၣ် တၢ်ကဲဘူးလၢအလိၤန့ၣ်, ဘျီဒုးဒီး သးအိၣ်ခီၣ်ထံး သးအိးထီၣ်တချုးသးအိးထီၣ်ကွၢ်သးတဆိကမိၣ်ဘၣ်မ့ၢ်နီၤ, သးနီၤ ထံၣ်ဝဲဒၣ်သ့ၣ်လၢအူဘျီ ထံၣ်ဝဲဒၣ်တၢ်ကံၢ်တၢ်ခီကဲဘူးလၢအလိၤန့ၣ် ပၠးဝဲဖဲန့ၣ်အံၤ, အဃိန့ၣ် သးတပာ်သးဘၣ်မ့ၢ်ဒီး သးတပာ်သးဘၣ်လီၤဒုး သးအိးထီၣ်ဝဲဒၣ် zip bag ဖျၢၣ်န့ၣ်ဒီး အနၢအုၣ်ထီၣ်မ့ၢ်နီၤ တဲဝဲဒၣ်, တၢ်နၢအုၣ်ထီၣ်နီၤ နကထံၣ်ဘၣ်ဝဲဒၣ်အဝဲပာ်စ့ၢ်ကီးဒီးအနါဒ့ခံနီၤ, အဝဲဒၣ်ကီၢ်လၢသူခွါဂၤ မဲာ်သၣ်တဟဲဖျါနီတထံၣ်လံ အအံၤ အဝဲတဲဒၣ် အတဲဒၣ်ဒီး ထနါကံစနါဒီးစီၤစီၤတ့ၢ်န့ၣ် အပၠးနဲၣ်ပၠးဝဲဒၣ် ဝဲဒၣ်လၢတဲမိၢ်စကၢးဘ့ၣ်န့ၣ် အဝဲပာ်ဒီးနါဒ့ခံဖျီၣ်ဒီးစုဖျီၣ်တၢ်နၢအုၣ်ရၤမးနီၤ တဲဝဲဒၣ်, Hello, hello, I'm talking the media news show နီၤ, ယ manager လီၢ်လံၤဟဲတဲယၤ တဲဆၢတစဲးဖိ, အဃိန့ၣ်နီၤ အကဲထံၣ်ဧါ န့ၣ် ထနါကံစနါဒီးစီၤစီၤတ့ၢ်ကွၢ်ပံပံလီၤနီၤ, တၢ်ဂ့ၢ်တခါန့ၣ် ပှၤတနာ်နီတဂၤဘၣ် တဲဝဲဒၣ်ဒ်န့ၣ် ပှၤနာ်တၢ်န့ၣ် အိၣ်ဝဲဒၣ် စီၤစီၤတ့ၢ်ဒီးထနါကံစနါခံဂၤအံၤလီၤနီၤ, အဝဲဒၣ် ကီၢ်လၢသူဂၤန့ၣ် တဲဝဲဒၣ်ဒ်အံၤ, သးဒိးန့ၢ်ဝဲဒၣ် mailbox တဖျၢၣ်န့ၣ် သးအိးထီၣ်လီၤတၢ်နၢအုၣ်ဘျီဒီး သးမၤလီၤဝဲလၢတၢ်ဂီၤမူပူၤ အမၤသးလၢ live နီၢ်ဆါဒံး တဲဝဲဒၣ်, မ့ၢ်အမၤဒိၣ်မံၤဧါ ပတသ့ၣ်ညါက့ဘၣ်နီၤ, ဘျီဒီးဖဲဖဲန့ၣ်ဒီး ဟူထီၣ်သးလီၤဝဲဒၣ်လၢ စီၤစီၤတ့ၢ်ဒီးထနါကံစနါပူၤလီၤ အဝဲသ့ၣ်မၤသကိးဝဲဒၣ် live န့ၣ်နီၤ, မၤသကိးလၢဒီးနဲၣ်ပၠးဝဲဒၣ်တၢ်တယၤထီၣ်ပၠးဝဲဒၣ်တဲမိၢ်စကၢးတဘ့ၣ်န့ၣ်နီၤ လဲၤတုၤလၢအမဲရကၤလံနီၤ, ဘျီဒ်န့ၣ် ပှၤသံကွၢ်မ့ၢ်မတဂၤလဲၤဆှၢန့ၢ်နၤလဲၣ် တကိးဝဲမံၤဘၣ်ဒီး ပှၤဖးဒိၣ်တဂၤ ပလံၤအခိၣ်တဂၤ တဲဝဲဒၣ် ပလံၤအခိၣ်တဂၤနီၤ တၢ်ဆှၢထီၣ်န့ၢ်သးန့ၣ်လီၤ တဲဝဲဒၣ်ဒ်န့ၣ် ဘျီဒီးတၢ်သံကွၢ်အိၣ်ရၤမးနီၤ ဘၣ်ဃးဒီးတဲမိၤစကုးတဘ့ၣ် ဘျီဒီးပှၤသံကွၢ်ကဒီးဒီး ပလံၤအခိၣ်ဒီး အိၣ်အကလဲၤဆှၢန့ၢ်နၤလၢတဲမိၤအစကုး အလဲၤမၤန့ၢ်ဖဲလဲၣ် ခီပညီပလံၤဒီးမ့ၢ်န့ၢ်တၢ်အုၣ်ကီၤဒီး ကဘၣ်လဲၤဆှၢလၢပလံၤရူမ့ၢ်ဧါ အကလဲၤဆှၢန့ၢ်လၢ အယဲၢ် Jack ကီၤလၤသူခွါဂၤမ့ၢ်ဧါ ခီပညီအိၣ်ဒ်လဲၣ်နီၤ ပှၤညီတနီၤဒီးတဲဝဲဒၣ်ဒ်န့ၣ် ဘျီဒီးအဝဲဒၣ်တၢ်သံကွၢ်အိၣ်ထီၣ်ဝဲဒၣ်နီၤ တၢ်သံကွၢ်တၢ်ကစီၣ်သန့ဟဲသံကွၢ် Jack ဂၤန့ၣ်န့ၣ်နီၤ တဲဝဲဒၣ် ပလံၤန့ၣ်အိၣ်ခံ တဲဝဲဒၣ်ဒိၣ်မးနီၤ အပိၢ်စၢ်န့ၣ် ပလံၤန့ၣ်အိၣ်ဝဲဒၣ်ခံ ပၢၤကီၢ်န့ၣ်အိၣ်ဝဲဒၣ်ခံဖု ခီပညီ ပတဲတ့ၢ်မးလၢအတဘၣ်လိာ်သးဘၣ်သၢနီၤ တဖုဒီးအဲၣ်ဒိးဆၢလၢတၢ်မ့ၢ်တၢ်တီ အဝဲ တၢ်လၢယိၤကီၢ်န့ၣ် ပှၤတဲဝဲဒၣ်နမ့ၢ်တဲတၢ်မ့ၢ်တၢ်တီန့ၣ် အါတက့ၢ်အဝဲဒၣ်နဘၣ်ပျံၤတၢ်မး အဃိသတးန့ၣ် တဲဝဲဒၣ်မ့ၢ်တၢ်ကပျံၤတၢ်ဘၣ်ဖုးအသးနီၤ နအိၣ်လၢကီၢ်ပူၤန့ၣ် မ့ၢ်တဲတၢ်မ့ၢ်တၢ်တီဒီး ပှၤမ့ၢ်ကၠီမနုၤမနုၤမတၤဒီး နကဘၣ်ထီၣ်ပူၤမး အဃိန့ၣ်တဲဝဲဒၣ် ပလံၤခိၣ်န့ၣ် အတၢ်နာ်န့ၢ်သး အနာ်အီၣ်သးလီၤ တၢ်ဆှၢန့ၢ်သးဒ်သိးလၢသးကတဲဖျါထီၣ်မနုၤမတၤမးနီၤ ဒီးအဝဲဒၣ် Jack တဂၤအံၤန့ၣ် အဝဲ လၢပူၤကွံာ်နီၤ တဲဝဲဒၣ်သးအိၣ်သး transfer န့ၢ်ဝဲဒၣ်ကတံာ်အက့န့ၣ် သၢကလီၢ်ဘးအိၣ်တဘျီ ယၤသုနီၣ်ဘၣ်ဒံးဧါ ဘျီဒီးအဝဲတဲစ့ၢ်ကီးဝဲဒၣ်ဒီးအဝဲဒၣ် camera တၢ်ဂီၤမူ ကါ dash cam ဖီၣ်ဃာ်တၢ်ကလုၢ်အိၣ်ဝဲဒၣ်လၢကါပူၤတခါန့ၣ်မးနီၤ အဝဲတဲစ့ၢ်ကီးဝဲနီၤ ဘျီဒီးအကတၢၢ်တခါအံၤမၤလၢတဲမိစကုးတဘ့ၣ်ကဒီးနီၤ အဃိသတးန့ၣ် ပှၤတဲကြီတဲကြီယတကျၢၤဘၣ်နီၤ ယထံၣ်ဟဲလီၤတၢ်ကစီၣ်ပူၤဒီး ယ share ဘၣ်န့ၣ်လိာ်သးလီၤနီၤ အဝဲဒၣ် ပှၤအါဂၤဒုးတနာ်ဘၣ်နီၤ မ့ၢ်တဲဒ်ပှၤတနာ်ဘၣ် ပှၤနာ်တၢ်အိၣ်မတၤလဲၣ်ခဲခဲန့ၣ် ပှၤကွၢ်ဝဲဒၣ်တၢ်န့ၣ် အိၣ်ဝဲဒၣ် ထနကံစနါဒီးအဝဲဒၣ် စီၤစီၤတ့ၢ်န့ၣ်နီၤ စီၤစီၤတ့ၢ်န့ၣ် နာ်တနာ်န့ၣ် ခဲခဲန့ၣ် မ့ၢ်ဃ့ထီၣ် visa လၢကလဲၤယိၤလၢအမဲရကၤ ကလဲၤဟံးက့ၤစကုးတဘ့ၣ်အံၤန့ၣ် နဆိကမိၣ်ကွၢ်မးနီၤ အဝဲနာ်တနာ်န့ၣ် ယဲဒုးယတီၤတဘၣ်ဘၣ်နီၤ အဃိသတးန့ၣ် ပှၤသံကွၢ်သံဒိးဝဲဒၣ် တဲမိသမူသကိးမ့ၢ်ဂ့ၤန့ၣ် ပှၤတဲအီၤစကုးတဘ့ၣ်အံၤန့ၣ် မ့ၢ်တဲလၢလီၤဂာ်ဒီးဖးလီၤဂာ်ညါနီၤ မ့ၢ်တဲလၢလီၤဂာ်ဒီးတၢ်ကံးညာ်ဒီးလီၤဂာ်လၢသးအိၣ်ဒီဒူၣ်က့မးနီၤ တၢ်ကံးညာ်သးလီၤဂာ်ဒီးအိၣ်ဒီးဝဲတယါပၠးဝဲန့ၣ် တၢ်လီၤဂာ်က့နီၤ ဘျီဒီးမၤသးကဲဒီးတၢ်သွံၣ်တပဲတပဲနီၤ မနုၤမတၤမး နဲၣ်လီၤပၠးဝဲန့ၣ် ကွၢ်သုကွၢ်တၢ်ဂီၤမူအပူၤန့ၣ်ဖဲန့ၣ်နီၤ ဘျီဒီး မၤသးကဲကဲလဲၣ်န့ၣ် ခီပညီပှၤအါဂၤပဲာ်ထံနီၤဖး ပှၤတနာ်ဘၣ်ဒီး တၢ်ဘၣ်မနုၤအဃိလဲၣ် တၢ်အဝဲဒၣ် people နီၤ တဂၤဃီ တၢ်တဂၤအံၤ ဟဲဖျါတဂၤအံၤ တဲဝဲဒၣ် သးကွၢ်ဒီးတၢ်လီၤဂာ်က့နီၤ နာ်က့တၢ်လၢတဲမိန့ၣ် အတၢ်ပှ့ၤတၢ်လၢ online ဆူၣ်မး တၢ်လၢ online မ့ၢ်ဒီးနဆါတၢ်ဒ်သိးသိးအိၣ်ဒီဒူၣ်မးနီၤ အဃိန့ၣ်န့ၣ် တၢ်လၢပှၤမ့ၢ်အဲၣ်ဒိးဒုးအိၣ်ထီၣ် drama မနုၤဒီး ပှၤမၤသံကိးဂၤလီၤမးတၢ်ခါန့ၣ် အဃိသတးန့ၣ်နီၤ ကီသးတဲတဘၣ်က့ဘၣ် မ့ၢ်အနီၢ်ကီၢ်နီၢ်ကီၢ်ဒီးသးတီၤတဘၣ်ဘၣ် မ့ၢ်တၢ်ကံးညာ်ဒ်တၢ်လီၤဂာ်လၢသးအိၣ်မးနီၤ သးကွၢ်ဒီးလီၤဂာ်ဒီးလီၤဂာ်က့ဒီးအကဲကဒီးတၢ်သွံၣ်က့နီၤ အဃိန့ၣ် ဒ်သိးယတဲန့ၣ် ပှၤအါဂၤန့ၣ် အါတက့ၢ်နီၤ ပှၤအါဂၤန့ၣ် တနာ်ဝဲဘၣ် ဒ်သိးပတဲန့ၣ် ဒီး တၢ်အကဲတၢ်ကံးညာ်လီၤဂာ်ဒီးသးအိၣ်နီၤ နကမၤမနုၤမၤမတၤနီၤ အဝဲနဲၣ်ပၠးဒီး box ဖျဲၣ်န့ၣ် ဒီးတဲဖျဲၣ်န့ၣ် zip bag ဖျဲၣ်န့ၣ် အိၣ်ပူၤနီၤ သးအိးထီၣ်လီၤတၢ်နုာ်အုၣ်ဒီးဒၣ်မ့ၢ်အသယိၣ်စီၤဟးဒွးတဘၣ်လၢၤက့ဘၣ်နီၤ အဝဲဒၣ်ကီၤလၤသူခွါဂၤန့ၣ်နီၤ အဃိသတးန့ၣ် အဝဲဒၣ်ကၠီမနုၤဂၤနီၤ ဖဲဖဲန့ၣ်ဘျီဒုး စီၤစီၤတ့ၢ်န့ၣ် ကဲန့ၣ်ဃ့ထီၣ် visa လၢကလဲၤယူၤလံနီၤ ကလဲၤယူၤလၢအမဲရကၤနီၤ တဲဝဲဒၣ်နီၣ်ဂံၢ်တၢန့ၣ် တဲဝဲဒၣ်သးမ့ၢ်န့ၢ်ဘၣ်ဝဲဒၣ် စကၢးတဘ့ၣ်န့ၣ်နီၤ အဝဲနီၣ်ဂံၢ်တၢန့ၣ် သးက လဲၤမၤကွၢ်ဝဲဒၣ်လၢ lab lab န့ၣ် တမ့ၢ်သးတဟဲက့ၤမၤလၢယိၤကီၢ်ဒံးဘၣ် တဲဝဲဒၣ် သးတနာ်အီၣ်ပလံၤဘၣ်မး ခီပညီဒီးတဲဝဲဒၣ်ဒ်န့ၣ် အဝဲနာ်က့တမူယလီၤ စီၤစီၤတ့ၢ်န့ၣ် ဘျီဒုးသးကမၤကွၢ်ဝဲဒၣ် lab လၢအမဲရကၤ အမဲရကၤဆိတဲဝဲဒၣ် ယဆိကမိၣ်ဒုး နမ့ၢ်ကမၤကွၢ်ဝဲဒၣ် lab လၢအမဲရကၤဒုး နစ့ဒုးကဘၣ်လၢာ်တဘျုးဘၣ်နီၤ ယဆိကမိၣ်ဒုးနီၤ တၢ်အမဲရကၤတၢ်ပနၢ်ဟူလီၤပှၤ လဲၤဟံးအီၣ်ကသံၣ်တဖျၢၣ်ဒၣ် အဝဲဒၣ်ဘ့ဟဲတကလး ဟဲယဲၢ်မၢလီၤပျံၤလီၤဖုးဒီးနီၤ အဃိန့ၣ်ဒီး ဆိကမိၣ်ဒီးကဘၣ်ယ့လီၤစ့ဖးအါနီၤ ဝံၤဘျီမး ဘျီဒုးသးကဟဲက့ၤမၤကွၢ်ကဒီးလၢတၢ်ဆါဟံၣ်လၢ lab လၢယိၤကီၢ်လၢ private နီၤ သးတတဲဘၣ်ဖဲလဲၣ်ဖဲလဲၣ်နီၤ ပာ်ဝဲ secret တၢ်ကမၤကဲန့ၣ်နီၤ ဖဲန့ၣ်ပှၤအါဂၤပဲာ်ထံနီၤဖးနီၤ ပှၤတဲဝဲဒၣ် နခီပညီနကလဲၤမၤကွၢ်ဝဲဒၣ် lab လၢအမဲရကၤန့ၣ် မ့ၢ်မတၤတဂၤကနာ်အီၣ်နၤလဲၣ်မ့ၢ်ဧါ အကလူၤကဃီၤလိာ်သး ဒီးနတနာ်အီၣ်ပလံၤလၢနကစၢ်ကီၢ်ပူၤ ပၢၤကီၢ်လၢနကစၢ်ကီၢ်ပူၤ နကလဲၤနာ်အီၣ်လၢကီၢ်ချၢန့ၣ် မ့ၢ်နာ်အီၣ်သ့ဧါ နာ်က့ပှၤတနီၤတဲဝဲ ပတဲတဘၣ်ယံၣ်ဘၣ်နီၤ ဒီးလၢအခီပညီမ့ၢ်တဲလိၤလိၤဟီဒီး တၢ်သွံၣ်အိၣ်လၢအလိၤက့န့ၣ်ဒီး အလီၤစ့ၢ်ဝင်စားစ့ၢ်ကီးနီၤ ဒီးခီပညီအဲၣ်ဒိးတဲဝဲဒၣ်စီၤစီၤတ့ၢ်န့ၣ်လၢအမၤဝဲဒၣ်မ့ၢ်ကဲထီၣ်လိၣ်ထီၣ်တပှၢ်ကတၢၢ်ဒီး မ့မ့ၢ်ဘၣ်ဖုးတၢ်မ့ၢ်တၢ်တီဖျါထီၣ်ဒီး မ့ၢ်စ့ၢ်ကီးတၢ်လၢအဂ့ၤလီၤနီၤ ပတဲတဘၣ်ယံၣ်ဘၣ်နီၤ အဝဲဒၣ်ပှၤအါဂၤပဲာ်ထံနီၤဖးဝဲဒၣ်ဒ်န့ၣ်အဖီခိၣ်နီၤ အဃိသတးန့ၣ် စီၤစီၤတ့ၢ်စ့ၢ်ဝင်စားတပှၢ်တၢ်လီၤနီၤ အဝဲစ့ၢ်ဝင်စားဝဲနီၤ နီၢ်ကီၢ်အတၢ်ဖံးတၢ်မၤလၢထူၣ်ကီၢ်သဲးပၤန့ၣ် ဘၣ်နီၤသးပ့ၤနီၣ်အသးလၢဒၣ်အဝဲမၤဒီးတဲမိ case ခါအံၤနီၤ ကလဲၤယူၤလၢအမဲရကၤဒီးကလဲၤဟံးက့ၤစကၢးတဘ့ၣ်လီၤနီၤ ဖဲဖဲန့ၣ်သရၣ် doctor အိၣ်တဂၤစ့ၢ်ကီးလၢတဲဝဲဒၣ် အနီၢ်ကီၢ်န့ၣ်မ့ၢ် တၢ်လၢတၢ်သွံၣ်န့ၣ် တဲဝဲဒၣ် မ့ၢ်ကဲလၢတၢ်ကံးညာ်အလိၤလီၤန့ၣ် လီၤစံၣ်လၢထံကျါန့ၣ် အသီပှဲၤပှဲၤန့ၣ်န့ၣ် တၢ်သွံၣ်န့ၣ် အဝဲတအိၣ်ဝဲဒၣ်တကွဲးအံၤန့ၣ်ဘၣ်မ့ၢ်နီၤ အဝဲကပြါတဝဲဒၣ်အပိၢ်စၢ်မ့ၢ်နီၤ ကပြါသးလီၤဒီး တၢ်ကံးညာ်မ့ၢ်ကဲတၢ်သွံၣ်န့ၣ် အကဘၣ်ကဲဒီတဘ့ၣ်ပိၢ်စၢ်န့ၣ်မ့ၢ်နီၤ အကပြါသးလီၤ အကဖျါဘၣ်ဘၣ်သ့ဒီတဘ့ၣ်လီၤမ့ၢ်နီၤ အတအိၣ်တကွဲးတကွဲးတကွဲးကဲန့ၣ်ဘၣ် ဘၣ်မနုၤဃိလဲၣ် ပသ့ၣ်ညါလီၤဒီးတဲမ့ၢ်ဒၣ်လီၤစံၣ်လၢထံကျါဒီးအိၣ် ခံသီဘျဲၣ်နီၤ ခံသီဘျဲၣ်ညါ အဃိသတးန့ၣ် တဲဝဲဒၣ်န့ၣ် ပှၤတနာ် အါတက့ၢ်ပှၤတနာ်ဘၣ် မ့ၢ်တဲန့ၣ် ပှၤတနာ်ဘၣ်န့ၣ် အမျးကယၤ အယၤန့ၣ် ယတနာ်ဘၣ် တဲလိၤလိၤလီၤနီၤ နာ်က့ပှၤနာ်န့ၣ်အိၣ်တနီၤနီၤ ပှၤနာ်အိၣ်တနီၤန့ၣ် ကွၢ်စၢ်စီၤစီၤတ့ၢ်ဂၤအံၤန့ၣ် အဝဲနာ်ဝဲစ့ၢ်ကီးဒီးတၢ်ကလဲၤဟံးဝဲဒၣ်တဲမီစ့ၢ်ကီးတဘ့ၣ်လၢအမဲရကၤဒီးတၢ်ကမၤကွၢ်တဆီတဆီန့ၣ်လီၤ. အဃိန့ၣ် ရၤဆါဂၤန့ၣ် တဲဝဲဒၣ် ကဲဂၤန့ၣ် တဲဝဲဒၣ် ပှၤဆှၢန့ၢ်သးန့ၣ် ပှၤဖးဒိၣ်တဂၤနီၤ သးတကိးအမံၤဒံးဘၣ်နီၤ ဘျီတၢ်ပှၤတဲကဒီး ခီပညီ မုၢ်နံၤခံကတၢၢ်မ့တမ့ၢ်တၢ်နီၢ်ကီၢ်ဘၣ်မ့ၢ်နီၤ နၤဒ်နကဘျးမ့ၢ်နီၤ တဲဝဲဒၣ်လၢခီပညီအဝဲဒၣ် ပလံၤပၢၤကီၢ်အခိၣ်ဖးဒိၣ်တဂၤလၢတၢ်ဆှၢထီၣ်န့ၢ်သး တဲမီစ့ၢ်ကီးတဘ့ၣ်တဂၤအံၤန့ၣ်နီၤ အဝဲဒၣ်န့ၣ် ခီပညီဒီးခီပညီ အသ့ၣ်ညါဝဲဒၣ်လၢသးဝဲသးအိၣ်လၢကီၢ်ချၢမ့ၢ်တၢ်တမံၤမံၤဒီး ခီပညီပှၤဖီၣ်အီၤတသ့ဘၣ်မ့ၢ် အအဲၣ်ဒိးဝဲဒၣ်လၢသးန့ၣ် ကပာ်ဖျါထီၣ်တၢ်မနုၤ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 ယဲန့ၣ်မ့ၢ်နီၤ ခီပညီ အဝဲဒၣ် Jack ဂၤနီၤဒီး အအိၣ်လၢအမဲရကၤ ကီးလၢသူခွါဂၤယဲ အတယၤထီၣ်ဝဲဒၣ် တဲမီစ့ၢ်ကီးမ့ၢ် ခီပညီပှၤဖီၣ်သ့ဘၣ်အဃိန့ၣ် တဲဝဲဒၣ်ပှၤတဂၤန့ၣ် အတၢ်နာ် ခီပညီပလံၤအပၢၤကီၢ်ခိၣ်န့ၣ် တၢ်နာ်အီၤ နာ်န့ၢ်သးအဃိသတးန့ၣ်ဒီး အတၢ်မၢဝဲဒၣ် သး ခီပညီသူအီၣ်သးဒ်သိးလၢသးကဂုာ်ကျဲးစၢးဝဲဒၣ်ဟူးဂဲၤလၢတၢ်ဂ့ၢ်တကပၤအံၤမ့ၢ်နီၤ အဝဲဒၣ်ဒီးအိၣ်လၢကီၢ်ပူၤလၢ ကီၢ်ပူၤကဲန့ၣ်ဟီဒီး အတၢ်စံးဘျုးလၢအဂီၢ်ဘၣ်နီၤ မ့ၢ်တၢ်မံၤမံၤဒီးပှၤဖီၣ်သ့မ့ၢ် တဲဝဲဒၣ်ကဲန့ၣ် ပှၤတဲအမုၢ်နံၤခံကတၢၢ် မ့တမ့ၢ်တၢ်မ့ၢ်တၢ်တီတၢ်နီၢ်ကီၢ်ဘၣ်ဘၣ်န့ၣ်နီၤ နကမၤဒ်လဲၣ်မ့ၢ် တဲဝဲဒၣ်မ့တမ့ၢ်တၢ်နီၢ်ကီၢ်တပှၢ်တၢၢ်ဘၣ်န့ၣ် ပှၤတဂၤလၢအဆှၢထီၣ်န့ၢ်သးတၢ်တဂၤန့ၣ် သးကကိးထီၣ်အမံၤကဲလီၤမ့ၢ် တဲဝဲဒၣ် သးကကိးထီၣ်အမံၤဒီး သးကဆဲးအီၤမ့ၢ်နီၤ သးကဂဲၤအီၤကဲလီၤမ့ၢ်နီၤ ခီပညီ နာ်က့ဒီး အမ့ၢ်ဂ့ၤတမ့ၢ်ဂ့ၤန့ၣ် ပှၤဆှၢထီၣ်တၢ်တဂၤန့ၣ် တဲသးလၢ အမ့ၢ်နီၢ်ကီၢ် အလဲၤထၢထီၣ်ဝဲဒၣ်လၢ ခီပညီ အဝဲဒၣ်ထံကျိအယဲ တဲမီစ့ၢ်ကီးဘ့ၣ် တၢ်လဲၤထၢန့ၢ်အီၤလၢထံကျိပူၤသပှၢ်ကတၢၢ်လီၤနီၤ တၢ်မ့ၢ်တထၢန့ၢ်အီၤဘၣ်န့ၣ် အဝဲတကဲကဲအံၤဘၣ်ဘျီ တဲဝဲဒၣ် နီၢ်ကီၢ် အတမ့ၢ်အဝါဆံဒိၣ်ဒိၣ်လၢၤဘၣ် အကဲအဃးလံမ့ၢ်နီၤ လီၤစံၣ်လၢထံကျါလီၤဒီး ဘၣ်ဘၣ်သ့နီၤ ဘျီဒီး အကဲထီဃာ်သးဒီးသ့ၣ်လၣ်အူစ့ၢ်ကီးနီၤ တဲဝဲဒၣ်ဒ်န့ၣ် အဃိသတးန့ၣ်နီၤ လီၤဆိကမိၣ်အအံၤ ထဲပကတဲတ့ၢ်မး ပှၤတနီၤနီၤန့ၣ်တနာ်ဘၣ် နာ်က့ဒီး ဒ်သိးပတဲန့ၣ် အိၣ်လၢတၢ်မၤကွၢ်ဒီးမၤကွၢ်နီၤ မၤကွၢ်ဒီး DNA သ့ၣ်မတၤသ့ၣ်ဒီး မ့ၢ်ဟဲထီၣ်တပှၢ်တၢၢ်လၢတဲမိအ DNA ဟီဒုဒီး အဝဲ အဝဲဒၣ်ပကကွၢ်ဒီးသကွၢ်တထံၣ်ဒီးနီၤ ယကဖးဝဲဒၣ် comment ယတနာ်ဘၣ်သရၣ်မုၣ်အလံၣ်အီၣ်ဆၣ်လီၤ အဃိသတးန့ၣ် တၢ်အိၣ်အမျိုးမျိုးနီၤ အဃိန့ၣ် social media နီၤ ပှၤတဲကြီတၢ်သ့ၣ်ညါလၢၤဘၣ်နီၤ အဝဲဒၣ်ဟဲလီၤဒီး တၢ်ကစီၣ်အပူၤဒီး ပတဲဘၣ်န့ၣ်လိာ်သးလီၤနီၤ အဝဲဒၣ် ယမ့ၢ်ပျုၢ် ပမ့ၢ်ပျုၢ် အဝဲဒၣ်စီၤတ့ၢ်ဒီး အဝဲကယဲၢ် ထနက့ၤစနၢ်ကျါန့ၣ်က့ ပျုၢ်ယလီၤနီၤ အဃိန့ၣ် ပှၤလၢအနာ်အီၣ်တၢ်တရူးန့ၣ် အဃိပတီၤတဘၣ်ဘၣ်နီၤ တၢ်တဘျီတခီၣ်န့ၣ် ပှၤကညီန့ၣ် ပထံၣ်သံအီၤလၢအအၢဒီယုၢ်တသ့စ့ၢ်ကီးဘၣ်နီၤ တဘျီတခီၣ်တၢ်မ့ၢ်တၢ်တီန့ၣ် ကဟဲဖျါထီၣ်သ့ ဘၣ်မနုၤအဃိလဲၣ်နီၤ ပဝဲဒၣ်အတဲတၢ်ဂ့ၢ်အိၣ်တဘျုးမံၤညါနီၤ အဝဲကီၤလၤသူခွါဂၤန့ၣ် Can you talk about မင်းအောင်လှိုင် news? မင်းအောင်လှိုင် news န့ၣ် နမ့ၢ်ဂၤတဲတဘၣ်ဘၣ်နီၤ နမ့ၢ်ဂၤကတဲတၢ်လၢတဲဘၣ်တဲဘၣ်လီၤနီၤ Now I believe 0% အမ့ၢ်ဒီး everything expensive, expensive အဝဲဒၣ် ယဆိကမိၣ်လၢနကလဲၤမၤကွၢ်ဝဲဒၣ်တဲမိအစ့ၢ်ကီးတဘ့ၣ်လၢအမဲရကၤဒုး မ့ၢ် dollar ဒုး တဘျုးကလးဒီးနီၤ အမဲရကၤက့ခးမါဒုးနီၤ အဝဲဒၣ်အဃိန့ၣ် စီၤစီၤတ့ၢ်တဂၤအံၤန့ၣ် ပတီၤတဘၣ်ဘၣ်နီၤ ပကအိၣ်ခိးကနၣ်ဒံးတထံၣ်ဒီး မ့ၢ်ဧါမ့ၢ်တမ့ၢ်ဧါအံၤ အဝဲတၢ်ဂၤပှၤကိးထနရီနရိန့ၣ် တၢ်ဂၤယဲအံၤ အဝဲန့ၣ်ယတဲသးတနာ်ဘၣ်နီၤ ခီပညီ တၢ်ဂ့ၢ်တၢ်ကျိၤဒီး ခီပညီ မ့ၢ်တဲဒၣ်အဝဲကီၤလၤသူခွါန့ၣ် တမ့ၢ်လၢအဘၣ်မူဘၣ်ဒါ တၢ်နီတမံၤမံၤနီၤ အတဘၣ်ဟူးဘၣ်ဃးတၢ်နီတမံၤ အိၣ်ပှၤကလဲၤဆှၢနီၣ်လၢ တဲမိအစ့ၢ်ကီးန့ၣ် ဘၣ်ဆိကမိၣ်ယဲနာ်က့တဲ ပှၤတနီၤနီၤတဲဝဲဒၣ်လၢ ကီၤလၤသူအခွါဂၤန့ၣ် အဝဲဒၣ်ခီပညီ အဝဲတမူတကိးလၢ ကလဲၣ် တၢ်ခိတၢ်နၢ်အိၣ်ယဲနီၤ အဃိန့ၣ် ယဲန့ၣ် ယတယာ်တဘၣ်လၢၤဘၣ် ယကွၢ်လီၤတၢ်တခါဒီး အလီၤနံၤဘၣ်ယၤဒီး အလီၤနံၤဘၣ်ယၤတလိၣ်က့နီၤ နာ်က့ဒီး ယကနၣ်လၢပှၤပဲာ်ထံနီၤဖးတၢ်တဂၤတဂၤတဂၤ ယကနၣ်ဒီး ဆိကမိၣ်သးဘၣ်တဲဘၣ်န့ၢ်လိာ်သးနီၤ အဃိန့ၣ်န့ၣ် တၢ်ကံးညာ်ဒီးအလီၤဂာ်လီၤသးအိၣ်ဒီဒူၣ် အဝဲတယၢ်ထီၣ်ဝဲန့ၣ် ပှၤတဂၤယဲအဂဲၤတၢ်တခါအံၤ တဘျုးမံၤလံနီၤ တဘျုးမျိုးလံနီၤ မ့ၢ်အတၢ်တကဲထီၣ်လိၣ်ထီၣ်ဘၣ်နီၤ ဒီးတဲဝဲသးဆှၢန့ၢ်ကတံာ်အစ့ဖဲန့ၣ် ဘၣ်ဃးလၢ အဝဲဒၣ် ကါဝဲဒၣ် dash cam ပှၤကလုၢ်သီၣ်သ့ၣ်မ့ၢ်န့ၣ် မ့ၢ်ပှၤဟံးပာ်ဃာ်တၢ်ဂ့ၢ်ဧါ ပှၤတဟံးပာ်ဃာ်တၢ်ဂ့ၢ်ဧါ ပတီတဘၣ်ယဲဘၣ်နီၤ ပအိၣ်ခိးကနၣ်ထံၣ်ဒီးလၢစီၤစီၤတ့ၢ်အလဲၤလၢအမဲရကၤမ့ၢ်ဟဲက့ၤလီၤစ့ၢ်ကီးဘ့ၣ် ကကဲထီၣ်မူၤစ့ၢ်ကီးဒီး ကဲထီၣ်မ့ၢ်အီၤလဲၤစ့ၢ်ကီး ကဲထီၣ်ဖါတံၢ်ပူတံစ့ၢ်ကီး အတတွးတဘၣ်လၢၤဘၣ်နီၤ ပကနၣ်စ့ၢ်ကီးထံၣ်ဒီးဒီပုၢ်ဝဲၢ်နီၤ I want to know how do they get demo skirt. ကတံာ်န့ၣ် နဟဲတဲယၤကတံာ်မး ယသးတဲကတံာ် ယသးပ့ၤနီၣ်သး ယတတဲဒၣ်ဘျီဒီး I thought ကတံာ် already tell the truth. မ့ၢ်နီၤ ကတံာ်န့ၣ် အတဲဝဲဒၣ် the truth ဖဲမဟါန့ၣ်လံနီၤ အတဲဝဲဒၣ်ဝံၤလံ ယတဲဝံၤလံတၢ်တခါန့ၣ် ဘၣ်န့ၣ်န့ၣ် အခီၣ်ထံးလၢအမဲာ်ညါန့ၣ်နီၤ ကတံာ်န့ၣ် အတဲတၢ်ကတိၤတမံၤဃီဒီး တဲမိၢ်ဆံၣ်ဆါနီၤ မၤလဲၤမၤက့ၤဖဲမဟါတနံၤန့ၣ် အဝဲတဲဝဲဒၣ်လၢ တဲမိၢ်အတၢ်ဆံၣ်ဆါန့ၣ် သးတထံၣ်လၢသးမဲာ်ချံဘၣ် သးနၢ်ဟူလၢစဲတဲဝဲဒီး သးတဲပိာ်စဲခံလီၤနီၤ မၤလဲၤမၤက့ၤတနံၤညါအံၤ ကတံာ်တဲကဒီးဝဲဒၣ်လၢခီပညီ တဲမိၢ်န့ၣ် တၢ်တဆံၣ်ဆါလၢချံခံဘၣ်နီၤ အဃိန့ၣ်န့ၣ် တယာ်ဂ့ၤတၢ်တဘၣ်လၢၤဘၣ် ပှၤတရၢ play around နီၤ play around နီၤ ဂဲၤလိာ်ကွဲတၢ်တခါအံၤဒွးတဘၣ်လၢၤဘၣ် ဒီပုၢ်ဝဲၢ် လၢတၢ်ကဲန့ၣ်အဃိန့ၣ်နီၤ ပှၤလၢအအိၣ် ဘၣ်ဆၣ်သနာ်က့န့ၣ် ပှၤလၢအဝဲလွံၢ်ဂၤနီၤ ဒ်သိးပတဲ ပှၤအိၣ်တ့ၢ်လၢ တမ့ၢ်ကတံာ်ဘၣ်ကျါန့ၣ် မ့ၢ်လၢခူကၠီၣ် ခူပီ ခူရီဘၢ ခူစဲ တၢ်လွံၢ်ဂၤန့ၣ် ဟီဒ်န့ၣ် တဲတၢ်ကတိၤတထံၣ်လီၤလီၤလၢလၢ ဒ်သိးပတဲကတံာ်ဆံၣ်ဆါန့ၣ်လီၤနီၤ ဘၣ်ဆၣ်သနာ်က့န့ၣ် အဝဲဒၣ် camera အိၣ်တခါလၢအယဲ တၢ်ကလုၢ်အိၣ်တခါလၢ dash cam ဖီၣ်ဃာ်ဝဲဒၣ်လၢပှၤတဲသကိးတၢ်ပိာ်မုၣ်ခံဂၤသၢဂၤနီၤ လၢအဝဲတဲသကိးဒၣ် နဘၣ်တဲကဲအံၤဝဲ နဘၣ်တဲလၢ နဘၣ်တဲလၢ တဲမိၢ်ဆံၣ်ဆါလၢချံခံဘၣ် ဘျီအဝဲတဂၤတဲ နကဘၣ်တဲကဲန့ၣ်လီၤ တဲဝဲဒၣ် နတဘၣ်တဲကဲန့ၣ်ဘၣ် အတဲလီၤသးအကလုၢ်သီၣ်အိၣ်မး တဲဝဲဒၣ်လၢအဝဲဒၣ် video camera ပှၤဖီၣ်န့ၢ်ဂၤလုၢ် အဃိန့ၣ် တၢ်အုၣ်ကီၤသးမနုၤဟဲဆှၢဒီဒူၣ်မ့ၢ်အတိာ်ဖဲလဲၣ်ခါ စံးဖဲလဲၣ်ခါသ့ၣ်ညါလၢၤဘၣ် ဒီပုၢ်ဝဲၢ်နီၤ တဲမိၢ် case န့ၣ် ဒ်သိးယတဲထီဘိလီၤ အဝဲ very conflict လီၤမးနီၤ ယဘၣ်သးနၢ်ဟူတၢ်မ့ၢ်တၢ်တီလံဒီး ပဘၣ်သးနၢ်ဟူတၢ်မ့ၢ်တၢ်တီကိးဂၤဒဲးလီၤနီၤ. ပှၤအိၣ်ခိးကိးဂၤဒဲးလီၤ. ဘၣ်ဃးလၢတဲမိၢ် case ခါအံၤ အိၣ်တ့ၢ်တခါဒံးကတံာ်န့ၣ်နီၤ တနံၤညါအံၤ တၢ်ကစီၣ်ဟဲပာ်ဖျါတခါလီၤ. အကဆူဝဲဒၣ်ပှၤလွံၢ်ဂၤတဲဝဲဒၣ် အကဆူဝဲဒၣ်ပှၤလွံၢ်ဂၤလၢအမ့ၢ်ဝဲဒၣ်လၢတဲမိၢ်အသကိးနီၤ ပှၤတဲမိၢ်သကိးန့ၣ် ဘၣ်ယၤတၢ်ကစီၣ်ပာ်ဖျါန့ၣ် မုၢ်ဂၤလီၤပသ့ၣ်ညါ ဟံၣ်ပိာ်နီၤ တၢ်ဖျါခဲကဲတဂၤတဂၤ ဘၣ်ဒီး အဝဲဒၣ် Anna နီၤ သုကသ့ၣ်ညါလီၤ Anna တဂၤဃီလၢ အကဲဝဲဒၣ်တဲမိၢ်အသကိးအိၣ်ခါကၠူကၠူကၠူအိၣ်တဂၤယါ တဲမိၢ် Anna တဲမိၢ် Anna ဝဲလဲၣ် ဟံၣ်ပိာ် Anna ဘျီဒီးအိၣ်ဒံး အဂၤခံဂၤန့ၣ် တဲဝဲဒၣ် ပိၢ်စၢ်န့ၣ်ကလီၤသး doctor မုၣ်အိၣ်တဂၤဒံး အတမ့ၢ်လၢ doctor မိၢ်ဖီထံၣ်ဘၣ်နီၤ လၢ doctor အိၣ်တဂၤဒံးလၢအဒီသကိးဝဲဒၣ်ဒီး တဲမိၢ်န့ၣ် ဘၣ်ဒီးအဂၤတဂၤန့ၣ် ကမ့ၢ်မတဂၤလဲၣ် တီတဘၣ်ဒံးဘၣ် လၢမိၢ်အမံနါန့ၣ် သုနီၣ်ဘၣ်န့ၣ် အမိၢ်အမံနါန့ၣ် ကဲဝဲဒၣ် ရ့လိာ်သးဘူးဘူးဒီးတဲမိၢ်အိၣ်မးတဂၤမးနီၤ တၢ်တဂၤန့ၣ် ဘျီဒီး အဝဲတဲဝဲဒၣ်မ့ၢ်တၢ်ကဆူဘၣ်ဖုးသးကဲနီၤ ဘၣ်ဆၣ်သနာ်က့နီၤ အဝဲပကတံာ်တဲလီၤဝဲဒၣ်တဘျီဃီလၢသးကဆူဝဲဒၣ်ပှၤလွံၢ်ဂၤနီၤ ဘၣ်မနုၤဃိလၢဘၣ်ဆူဝဲဒၣ်လဲၣ် ခီဖျိအတၢ်တဲဒၣ်န့ၣ် ဘၣ်ဘၣ်ဒိသးဟးဂီၤသးမးနီၤ အတဲဒၣ်တမ့ၢ်တတီဘၣ်နီၤ ဘျီဒီးလၢပှၤအဂၤလွံၢ်ဂၤလၢနၢ်ဟူတၢ်ကစီၣ်တဘျီဃီန့ၣ် တဲဝဲဒၣ် ခီပညီ ပတ ခီပညီ ပတတဲတၢ်လီၤတိၢ်လီၤဆီဘၣ်မးနီၤ ပတဲတၢ်လၢပနၢ်ဟူ ဒီးပတဲတၢ်လၢပသ့ၣ်ညါလီၤအဃိန့ၣ်န့ၣ် အဝဲဒၣ်ပှၤကဆူ မ့မ့ၢ်လၢ မိၢ်အမံနါနာ်က့ တဲဝဲဒၣ်လၢပှၤမ့ၢ်ဆူသးနာ်က့ သးတခဲဘၣ်မးနီၤ သးတမၤတၢ်ကမၣ်ဒိၣ်ဒိၣ်မုၢ်မုၢ်ဘၣ်နီၤ သုဆိကမိၣ်စဝါထံထံနီၤ ခူကတံာ်ဂၤန့ၣ်န့ၣ်နီၤ နနီၢ်ကစၢ်န့ၣ် နအိၣ်လၢတၢ်ကမၣ်အပူၤမးနီၤ နအိၣ်ဒံးလၢတၢ်မူးတၢ်ရၢ်ဖၢမုၢ်လီၤ နဆိကမိၣ်ထီၣ်ဒံးတၢ်ဆိကမိၣ်လၢနကဟးဆူဒံးပှၤကညီဒံးနီၤ တဲဝဲဒၣ်လၢပှၤတဲအၢတဲသီသးအါတလၢဘၣ်ဒိဝဲဒၣ် သးသ့ၣ်လၤကပီၤမနုၤမတၤမးနီၤ အဃိန့ၣ် သးကဆူဝဲဒၣ်ပှၤလွံၢ်ဂၤန့ၣ်လီၤနီၤ ဒီးတၢ်လၢနဆူဝဲဒၣ်န့ၣ် နကဟးငါဒီးပီၢ်ရီနစံလၢာ်ယဲနီၤ မ့ၢ် အဝဲကမၤအါထီၣ်တၢ်ဖံးတၢ်မၤနီၤ အ case လၢအတၢ်မူးတၢ်ရၢ်တခါန့ၣ် မၤနၤတၢ်တရှဲဒံးဘၣ်နီၤ အဝဲသးကဟးဆူအါထီၣ်ဒီးပှၤကညီဒီး ပအိၣ်ခိးကွၢ်ထံၣ်ဒီးမ့ၢ် အဆူဝဲန့ၣ်တန့ၢ်ဧါနီၤ လၢနခံဂၤသၢဂၤန့ၣ် အဝဲ တၢ်ဆိကမိၣ်ထီၣ်ယဲနီၤ အဃိန့ၣ် အိၣ်ဒီးပှၤကဟဲဆူဒီးအီၤန့ၣ်နီၤ အဃိသတးန့ၣ်ဒီးတဂၤဂၤလီၤ ခဲခဲန့ၣ် တကတၢၢ်တကတၢၢ်လၢၤနီတဘျီဘၣ် ဒီပုၢ်ဝဲၢ် တဲမိၢ်အစိၣ်ပှၤပာ်လီၤက့ၤလံဧါ သရၣ်မုၣ် တဲမိၢ်န့ၣ် အစိၣ်ပှၤတပာ်လီၤဒံးဘၣ်နီၤ ပှၤပာ်လီၤတသ့ဒံးဘၣ် အတၢ်ဂ့ၢ်တဝံၤဘၣ်န့ၣ် ပာ်လီၤတသ့ဒံးဘၣ်န့ၣ်လီၤနီၤ အဃိန့ၣ် ခဲကီးတနွံအတၢ်ဂ့ၢ်န့ၣ် ကဖျါထီၣ်ဒိၣ်ထီၣ်ဒိၣ်ထီၣ်လၢအ case မ့ၢ် close န့ၣ် တၢ်ကပာ်လီၤကွံာ်အီၤန့ၣ်လီၤ. ကတံာ် play around too many times, how we can trust him? ကတံာ်န့ၣ် play around ဒီး အဃိန့ၣ် တဲမိၢ်အမိၢ်နီၢ်ကစၢ်ဒၣ်ဝဲမးတဲဝဲဒံးမးနီၤ ဘၣ်မနုၤဃိလၢမ့ၢ်ဘၣ်အၢဘၣ်သီညါတဘၢၣ်ဘၢၣ်ညါလဲၣ်နီၤ ဘၣ်ဒီးတဲမိၢ်အကၠီနီၤ သုသ့ၣ်နီၣ်ဒံးအတဲမိၢ်အကၠီတဂၤန့ၣ် post လီၤဝဲဒၣ်လၢ အ Facebook page အလိၤန့ၣ် တဲဝဲဒၣ် သးတဆိကမိၣ်လၢဟီၣ်ခိၣ်ချၢန့ၣ် သကိးလၢအၢသီဒ်အံၤအိၣ်ဘၣ်နီၤ နာ်က့အတကိးမတဂၤမတဂၤဘၣ်နီၤ ဘျီပှၤဖးလီၤဒီးပှၤ စိတ်ဝင်စား ဒီဒူၣ်နီၤ ပှၤဖးဝဲဒၣ်တဲမိၢ်အကၠီန့ၣ် comment လီၤ နာ်က့ပှၤကဆိကမိၣ်ဒီးပှၤခးမး ပှၤခးမးလၢကမ့ၢ်ဘၣ်ဖုးကတံာ်လီၤအသးနီၤ အဝဲ post လီၤဝဲနီၤ တၢ်အိၣ်မူနီၤ တၢ်အိၣ် အဝဲ တၢ်အိၣ်မူန့ၣ် အနီၢ်ကီၢ်ဒိၣ်န့ၢ်ဒံးတၢ်ဂီၤမူဒံးမးနီၤ အဃိသကိးလၢအအၢသီယဲန့ၣ် သးတဆိကမိၣ်လၢဟီၣ်ခိၣ်ချၢကအိၣ်ဘၣ်နီၤ အဝဲတဲမိၢ်အကၠီန့ၣ် post လီၤဝဲဒၣ်န့ၣ်လီၤ ပှၤလဲၤဟ့ၣ်ဂံၢ်ဟ့ၣ်ဘါအီၤဒီဒူၣ်စ့ၢ်ကီးန့ၣ်လီၤနီၤ ဒ်န့ၣ်လီၤနီၤ ဒီပုၢ်ဝဲၢ်ဘၣ်ဃးလၢကတံာ်တဂၤန့ၣ် အတဲတၢ်တနံၤတမျိုး တနၤတမျိုး ဘျီဒုဒီး အဝဲလဲၤတဲဒၣ်န့ၣ်န့ၣ် အတဲအီၤဒုတဲဝဲဒၣ်လၢလဲၤတဲပၠးတၢ်မ့ၢ်တၢ်တီလၢပၢၤကီၢ်အိၣ်ကၠီလံမးနီၤ ဘၣ်ဆၣ်သနာ်က့အတဲဒၣ်အဒံး အတဲဒၣ်အ detail သ့ၣ်တဖၣ်န့ၣ် အဝဲဒၣ် အကတဲဖျါဝဲပလံာ်တအဲၣ်ဘၣ် ပကီၢ်တအဲၣ်ဘၣ် အိၣ်လၢလံာ်ပူၤလၢပူၤခဲလၢာ်လီၤ. အနဆိကမိၣ်ဝဲမ့ၢ်အတဲဝဲတတဲဝဲ တမ့ၢ်ပသ့ၣ်ညါနီၤ တမ့ၢ်အီၣ်လီၤတၢ်ကူၣ်ဧါ တမ့ၢ်ပကျၢၤက့ၤ အဃိန့ၣ် ခိၣ်နူာ်ၡိးရၤဒီးဝဲမ့ၢ်တဲတတဲမိၢ်တၢ်ဂ့ၢ်တခါအံၤ အဃိသတးန့ၣ် အဝဲတဲတၢ်မ့ၢ်တၢ်တီလံ ဘၣ်ဃးလၢတၢ်ဆံၣ်ဆးလၢချံခံဂၤန့ၣ် တနံၤညါအဝဲတဲကဒီးဝဲလၢ အတမ့ၢ်ဘၣ်နီၤ မ့ၢ်တၢ်လၢပှၤတဲထီၣ်ဝဲလၢပှၤဒုးအိၣ်ထီၣ်ဝဲ ပိၢ်စၢ်ယါန့ၣ်လီၤ. အဃိန့ၣ် တဲကဒီးသီတမံၤလၢ မ့မ့ၢ်လၢတဲမိၢ်အမိၢ်န့ၣ် ခိၣ်သၣ်ဃံဆါညါနီၤ အတၢ်ဂ့ၢ်တဝံၤနီတဘျီလၢၤဘၣ် ဒီး အဝဲဒၣ် က့ၤကဒါလၢကီၢ်လၤသူခွါန့ၣ်တကဲး ခီပညီမ့ၢ်ဂ့ၤတမ့ၢ်ဂ့ၤန့ၣ်မး အဝဲတဲဝဲဒီးတၢ်ကစီၣ်အကျါပၣ်ဃုာ်ဒီး ပကတဲဘၣ်န့ၣ်လိာ်သး က့အကူာ်ကွဲၢ် 150 တဲဝဲဒၣ်လၢတၢ်ဂဲၤဝဲဒၣ် တၢ်ပျ့အရီဝဲဒၣ်လၢပှၤက close ဝဲဒၣ် တဲမိၢ်အဂ့ၢ်ခဲခဲအံၤတခါနီၤ ယတနၢ်ဟူနီတဘျီဘၣ်မးနီၤ ယတနၢ်ဟူနီတဘျီဘၣ်လၢယကွၢ်တၢ်ကစီၣ်န့ၣ် တၢ်ယတကွၢ်ကိးထံၣ်ဒဲးကိးဘျီဒဲးဘၣ် ဘၣ်ဒုဒီး အဝဲဒၣ်ဖဲမုၢ်ကအုဒီး ယကွၢ်ဝဲဒၣ် link ဖဲတၢ်ဖးလၢ် ယက share ယဘၣ်ဃးလၢ ကီၢ်လၤသူခွါဂၤကဲဂၤန့ၣ် အတဲဒၣ်န့ၣ်မးနီၤ အတဲပၣ်ဃုာ်ဝဲဒၣ်ဒီးက့အကူာ်ကွဲၢ် 150 တခါန့ၣ် တဲဝဲဒၣ် ပှၤသူအီၤဒ်သိးလၢပှၤကကျၢၢ်တံၢ်ဝဲဒၣ် တဲမိၢ်အတၢ်မူးတၢ်ရၢ်ဟဲအံၤလၢအဆိအချ့ ဒ်သိးလၢ ပှၤတၢ်ကမၣ်အိၣ်တရၢန့ၣ် အတၢ်ကမၣ်သူတအိၣ်လၢၤတဂ့ၤ ခီပညီတအိၣ်လၢၤဘၣ်လံၤတက့ၢ်ဒ်တမ့ၢ်ဘၣ် ကအိၣ်တက့ၢ်လၢတစဲးဖိယဲန့ၣ်လီၤမးနီၤ လီၤတုၤဒၣ်လဲာ်လၢသုတလီၤဘၣ်ကီလၢဆိပူၤထီၣ်ပူၤနီတဂၤတဂ့ၤ အဃိန့ၣ်န့ၣ် ဘၣ်န့ၣ် က့သ့ၣ်တဖၣ်န့ၣ် ဟဲဖဲလဲၣ်ဖဲလဲၣ်န့ၣ် အဝဲတတဲဝဲစ့ၢ်ကီးဘၣ်နီၤ နာ်က့တဲဝဲဒၣ်ပှၤပျ့အရီ ဝဲပဆိကမိၣ်လၢပှၤဂဲၤလိာ်ကွဲလီၤမးနီၤ တၢ်သ့ၣ်တဖၣ်အံၤန့ၣ် ပနၢ်တပၢၢ်ဘၣ်ဒ်သိးလၢထံရူၢ်ကီၢ်သဲးတၢ်ဖံးတၢ်မၤတနီၤနီၤ ပနၢ်တပၢၢ်ဘၣ်ပှၤမၤဆဲးလဲၣ်ဆဲးလဲၣ် အဝဲတဲမိၢ် case ခါန့ၣ် very very conflict လီၤနီၤ အဃိန့ၣ် very complicated ကဲန့ၣ် အဃိန့ၣ် ပဆိကမိၣ်တဘၣ်ဘၣ် လၢအဝဲဒၣ် ရၢ်ဆါနီၤ ကဲဂၤန့ၣ် တဲတၢ်ကတိၤလၢ က့အကူာ်ကွဲၢ် 150 တစှၤရၣ်နီၤ တစှၤရၣ်ဘၣ်အဃိန့ၣ် ပမၢဝဲဒၣ်ဆီၣ်သနံးဝဲဒၣ်ပှၤလၢက့ ပှၤ close ဝဲဒၣ်တၢ်ဂ့ၢ်တခါအံၤဒီးပှၤအိၣ်လၢ ချံပူၤသ့ၣ်တဖၣ်န့ၣ် တၢ်ကမၣ်သုတအိၣ်လၢၤတဂ့ၤနီၤ အိၣ်တ့ၢ်တရၢန့ၣ် ယဲယစ့ၢ်ဝံၤစၢ်မး တၢ်ဂ့ၢ်တထံၣ်အံၤန့ၣ် အမ့ၢ်ဂ့ၤတမ့ၢ်ဂ့ၤန့ၣ် ယစ့ၢ်ဝံၤစၢ် ယဘၣ်သးနၢ်ဟူဝဲဒၣ်တၢ်ကစီၣ်တခါအံၤ update ဘၣ်ဆၣ်သနာ်က့န့ၣ် ပတနၢ်ဟူလၢတၢ်ကစီၣ်တဲဝဲအါအါဘၣ် တၢ်သ့ၣ်တဖၣ်အံၤန့ၣ် ပှၤတဲတၢ်ကစီၣ်သ့ၣ်တဖၣ်န့ၣ်က့ ဘၣ်ပလီၢ်သးထီဘိလီၤ ကကိးပှၤမံၤပှၤသၣ်သ့ၣ်တဖၣ်မတၤန့ၣ်နီၤ အနီၢ်ကီၢ်န့ၣ် အဝဲဒၣ်အယဲၢ်ကီၢ်လၤသူခွါန့ၣ် ဖဲလၢပှၤသံကွၢ်အီၤတၢ်ဆၢကတီၢ်န့ၣ် အအဲၣ်ဒိးကိးပှၤညီမံၤရၣ်မးနီၤ ဒ်သိးလၢပၢၢ်တုၤလၢ မနုၤမတၤသ့ၣ်တဖၣ်န့ၣ်နီၤ အဲၣ်ဒိးတဲဝဲဒၣ် ဘၣ်ဆၣ်သနာ်က့ တၢ်ကစီၣ်သန့လၢအသံကွၢ်အီၤတရၢန့ၣ် တဲဝဲဒၣ်လၢတဲတဂ့ၤတဲတဂ့ၤမးနီၤ အဝဲတဲဝဲဒၣ်နဲနအိၣ်လၢကီၢ်ချၢ ယဲယအိၣ်လၢကီၢ်ပူၤ ခဲကပှၤမ့ၢ်ဟဲဆူယၤဒီးနဲအီၤဒီးပှၤလဲၤဆူနၤတသ့ နအိၣ်လၢကီၢ်ချၢလၢအမဲရကၤ အဃိန့ၣ်န့ၣ်နီၤ ပှၤသံကွၢ်တၢ်ကစီၣ်သန့လၢသံကွၢ်ရၢ ခီပညီတဘၣ်တအဲၣ်ကိးပှၤမံၤဘၣ် နီၢ်ကီၢ်န့ၣ် အဲၣ်ဒိးကိးဝဲဒၣ်မးနီၤ ကီၢ်လၤသူခွါဂၤန့ၣ် နကိးဒၣ်န့ၣ် မ့ၢ်တမ့ၢ်ဧါနီၤ မ့ၢ်မ့ၢ်ဧါတမ့ၢ်ဧါဒီး ပတသ့ၣ်ညါဘၣ် အဝဲအိၣ်လၢကီၢ်ချၢဒီးတမ့ၢ်ပှၤလဲၤဖီၣ်အသ့နီၤ အဃိသတးန့ၣ် တၢ်ကစီၣ်သန့ဘၣ်ပျံၤဘၣ်ဖုးဒၣ်က့နီၤ ပှၤကတဲပၠးပှၤတၢၢ် အအဲၣ်ဒိးသ့ၣ်ညါတၢ်ဂ့ၢ် ပှၤကတဲပၠးလၢပှၤမံၤပှၤသၣ်ပှၤတၢၢ်ဒီး အတတူၢ်လိာ်ဝဲက့ဘၣ် အတအဲၣ်ဝဲက့ဘၣ်နီၤ ခီပညီတဲတဂ့ၤမး တဲလီၤလၢအဝဲတစဲးတမှဲၤလီၤ အနီၢ်ကီၢ်န့ၣ် အဲၣ်ဒိးတဲရၣ်ကီၢ်လၤသူခွါ လီၤဂာ်လၢအသ့ၣ်ညါတၢ်ဒီဒူၣ်ဒီထၢန့ၣ်နီၤ ယဲယစ့ၢ်ဝံၤစ့ၢ်ကီးနာ်က့ အမ့ၢ်ဧါတမ့ၢ်ဧါန့ၣ် ပတသ့ၣ်ညါဘၣ်နီၤ I think DS ဖး comment I think DS are waiting for taking care of Temu case. ဘၣ်ဃးလၢ DSI တခါန့ၣ်နီၤ စးထီၣ်ဖဲပနၢ်ဟူဝဲဒၣ် ပှၤတီၣ်ထီၣ်ဝဲဒၣ်တၢ်ဂ့ၢ်လၢ DSI ဝံၤလီၢ်ခံန့ၣ် DSI တ update ကွၢ်သးနီတထံၣ်ဘၣ်န့ၣ် မ့ၢ်အလဲၤတုၤက့ၤလဲၣ်အမၤက့လဲၣ်နီၤ တၢ်ဂ့ၢ်လၢပနၢ်ဟူအီၤကိးမုၢ်နံၤကိးမုၢ်နံၤန့ၣ် မ့ၢ်ဒၣ်ပၢၤကီၢ်လၢအမၤညီနုၢ်ဝဲဒၣ် Temu case လၢအခီၣ်ထံး ပၢၤကီၢ်ရူတဖျၢၣ်န့ၣ်လီၤနီၤ. မ့ၢ်ဘၣ်ဃးလၢ DSI အ case ခါန့ၣ် စးထီၣ်ဖဲဝံၤလီၢ်ခံန့ၣ် ယတနၢ်ဟူတၢ်နီတမံၤလဲၣ်နီၤ အတဟဲတဲတၢ်နီတမံၤလဲၣ်နီၤ. တၢ်တခါန့ၣ်ဒုး I think the girl only but someone had behind this, so don't tell the truth. ပှၤတနီၤနီၤန့ၣ် ဆိကမိၣ်မ့ၢ်ဝဲကဲကဲန့ၣ်နီၤ အဃိန့ၣ်ဒီး ပတဲတဘၣ်က့ဘၣ်တၢ်တခါန့ၣ်နီၤ Send probably kick Temu off, send probably kick Temu off the boat. ဒီးယတသ့ၣ်ညါလၢၤက့ဘၣ်နီၤ အမ့ၢ်ဧါ တဲဝဲဒၣ် Temu ထူလီၤတဲာ်ဝဲဒၣ် မ့ၢ်ဝဲလဲၣ် send ထူလီၤတဲာ် Temu လၢချံပူၤခါန့ၣ်ဒုး သ့ၣ်ညါက့ဘၣ်နီၤ တၢ်တဘျီတခီၣ် အဝဲပှၤညီဒိၣ်တၢ်မ့ၢ်ဂ့ၤဒိၣ်န့ၢ်ပှၤ အဝဲဒၣ် အမံၤမ့ၢ်ဒိၣ်သၣ်မ့ၢ်ဒိၣ်န့ၢ်ဒိၣ်ပှၤ ပမ့ၢ် jealous အီၤဒီး ပမ့ၢ်ထူလီၤတဲာ်ဒီးသ့က့လီၤနီၤ ဆိကမိၣ်ဂ့ၤတဘၣ်လၢၤဘၣ် စဲဂၤန့ၣ် ဟီဒၣ် ဒိၣ်တၢ်ဂ့ၤက့မ့ၢ်အီၤန့ၣ် တၢ်မၤလၢအတၢ်ဟီဒီးအတူးလဲလဲလီၤနီၤ အဝဲ အတၢ်အဖီခိၣ်အဖီလာ်အတူးလဲလဲ တၢ်တမ့ၢ်အစံးဘၣ်အဃိန့ၣ် အဝဲ မ့ၢ် jealous ထူလီၤတဲာ်ဝဲသ့က့လီၤန့ၣ် ပတဲနံၤတၢ်လီၤတခါန့ၣ်နီၤ Send is အမ့ၢ်မ့ၢ်အဝဲကဲဝဲဒၣ်ဒ်သိးယတဲတ့ၢ်န့ၣ်နီၤ အကဲ guy အကဲပိာ်ခွါလၢပူၤကွံာ်န့ၣ် ယတဲဝံၤလံတၢ်ကျါန့ၣ် နကဲဒိၣ်တၢ်ဂ့ၤမးနီၤ သုမဲာ်ချံကမၣ် သုမ့ၢ်က့ၤဟးလၢယိၤကီၢ်န့ၣ် ပှၤပိာ်ခွါလီၤပိာ်မုၣ်တရၢန့ၣ် ဒိၣ်တၢ်ဂ့ၤမး အဝဲသ့ၣ်လဲၤဆီတလဲက့ၤအသးန့ၣ် နကွၢ်ဃီန့ၣ်နီၤ နတဆိကမိၣ်လၢပိာ်ခွါနီတစဲးဘၣ်နာ်က့ နမ့ၢ်လဲၤတိၢ်ဘၣ်န့ၣ် နကဖုးက့ၤလီၤ. တၢ်တူၢ်ဒီးတၢ်စံးန့ၣ် လီၤဆီဒ်သိးဘၣ်နီၤ လီၤဆီဒၣ်တၢ်လၢ သ့ၣ်တဖၣ်န့ၣ် အဃိသတးန့ၣ် ဒီပုၢ်ဝဲၢ်တနံၤညါ တၢ်ကစီၣ် update သးဒ်ဆိကမိၣ်ပှဲၤန့ၣ်လီၤနီၤ ဘၣ်ဃးလၢတဲမိဒီးအဝဲဒၣ် လဲၣ် တဲမိအ case ခါန့ၣ်နီၤ တဲမိ case ခါန့ၣ် အိၣ်ပှဲၤန့ၣ်လီၤ. ပကဟဲတဲန့ၢ်လီၤကဒီးသးလၢလီၢ်ခံမ့ၢ် update ယတနံၤညါအံၤ ပှၤယတၢ်လၢတလီၤကးအိၣ်ဖးရၤညါ ယစဲးတဂၤ ယစဲးတဂၤတၢ်ဆၢကတီၢ်လၢယကတဲလီၤဒၣ်န့ၣ် ယတၢ်တချုးခံဘၣ်နီၤ တၢ်ဟဲတံာ်တာ်ဘီကျီၢ်ယၤအိၣ်အမျိုးမျိုးဘျီဒုဒီးဘၣ်ဃးဒီးလၢ ယတ့ထီၣ်ဒီးတၢ်ဂီၤမူခါန့ၣ် တၢ်လိၣ်ကမၣ်န့ၣ်လီၤ ယဘၣ်မၤခံဘျီသၢဘျီ ယတၢ်တံာ်တာ်ထီၣ် နာ်က့ဒီးလၢလီၢ်ခံပကမၤဂ့ၤထီၣ်ဒီပုၢ်ဝဲၢ်နီၤ. အဃိန့ၣ်န့ၣ် တၢ်ဘျုးတၢ်ဖှိၣ်လၢသုဒိကနၣ်ကိးဂၤဒဲး ဒီပုၢ်ဝဲၢ် ပှၤလၢအတလဲၤဝဲဒၣ် တထံၣ်ဒံးဝဲဒၣ်ယ Facebook page ဘၣ်န့ၣ်နီၤ လီယဲကဲလဲၣ် he can't be a girl. Good morning, good morning. လဲၤထဲအီၤပဖီဝါ ပဖီဝါတအိၣ်လၢၤဘၣ်လဲၣ် ခဲအံၤဘျီဒု တဲမိတဂၤအံၤအတၢ်ဟဲဝံအၢမးနီၤ တဲမိတၢ်ဟဲဝံအၢ ပတၢ်ဟဲဝံအၢနီၤ. အဃိသတးန့ၣ် ဒီပုၢ်ဝဲၢ် ပကထံၣ်လိာ်သးလၢလီၢ်ခံတဘျီဒီး ပှၤလၢတလဲၤ follow ဒံးယၤလၢယ Facebook page ဘၣ်န့ၣ်နီၤ ယ Facebook အ page မံၤလၢ knowledge လီၤနီၤ. အဃိန့ၣ်န့ၣ် ယမ့ၢ်သးနၤဒ်အိၣ်ဖဲန့ၣ်ခဲလၢာ်လီၤ သုကွၢ်သုတယာ်ဘၣ်လီၤနီၤ. လဲၤ follow တကတီၢ်ဃါလၢယ share ဝဲဒၣ်တၢ်ကစီၣ်မ့ၢ်ယတဲတၢ်မနုၤန့ၣ် ယ share လီၤဝဲဒၣ်လၢ Facebook page စ့ၢ်ကီးနီၤ. ပှၤလၢတကွၢ်ဝဲဒၣ် YouTube ဘၣ်န့ၣ် ကွၢ်လၢ Facebook န့ၣ် ပှၤလၢအကွၢ်ဝဲဒၣ် Facebook ဘၣ်ဒီးကွၢ်လၢ YouTube န့ၣ်လီၤနီၤ. တၢ်ကစီၣ်အ link လၢယကွၢ်န့ၣ် ယတဲတၢ်မ့ၢ်ဝံၤန့ၣ် ယက share ဝဲဒၣ် link ဖဲ တၢ်ဂီၤမူအဖီလာ်ဒ်အညီနုၢ်အသိးန့ၣ် သုလဲၤကွၢ်က့ၤလၢသုကစၢ်န့ၣ်နီၤ လၢယိၤ channel ဖဲန့ၣ် တဲဝဲလီၤတံၢ်ဒိၣ်ကဲနီၤ. အဃိသတးန့ၣ် ဝဲပတဲပိာ်ကလီပှၤခံလီၤန့ၣ် လၢတပှဲၤအါအါဘၣ်နီၤ. Thank you everyone. နၤလၢအဂ့ၤ ဃုတဘၣ်လၢၤဘၣ် ပဖီဝါန့ၣ် ဃုမ့ၢ်တဘၣ်လၢၤဘၣ်န့ၣ် ဃုလၢခဲမုၢ်ဟိကဒီးနီၤ. ကီၢ်သူလ့ၤခံန့ၣ် ယကထံၣ်လိာ်သးနၤလီၢ်ခံတဘျီလီၤ. ယွၤဆိၣ်ဂ့ၤသု